စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 21 သီ 2023 ဒီးပကမၤလိသကိး လံာ်နဃ့မယၤအဆၢဒိၣ် 20 ဆၢဖိ 1 ပလၢ 20 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, မ့ၢ်နဘျုးနဖှိၣ်သတးဒီးပမၤလိဘၣ်နကလုၢ်နကထါ, နတၢ်မ့ၢ်တၢ်တီသ့ၣ်တဖၣ်အဃိသတးဒီးတၢ်ဘျုးလီၤ. နကွဲးပာ်တၢ်လၢပဂီၢ်လၢလၢပှဲၤပှဲၤ, လၢပကမၤလိကူၣ်သ့သးဖးသးဆးတိၢ်န့ၢ် အဲၣ်နၤပျံၤနၤပာ်ဒိၣ်နၤအဂီၢ်, ဒီးမၤဂ့ၤထီၣ်က့ၤပတၢ်အိၣ်မူပဟံၣ်ဃီဂီၢ်သ့ၣ်တဖၣ်အဃိသတးဒီး ပစံးဘျုးက့ၤနၤလီၤ. ကွၢ်လီၤက့ၤပှၤလၢကတီၢ်နၣ်ရံၣ်ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ကီဘၣ်ခဲဘၣ်နးဘၣ်ဖှီၣ်ဘၣ်ဃ့ၢ်မှံဟးဖျိးဘၣ်သုလီၢ်သုကျဲဆူၣ်ဆါ, ဒီးဂံၢ်စၢ်ဘါစၢ်သ့ၣ်တဖၣ် ကစၢ်ကွၢ်က့ၤကစၢ်ဆိၣ်ဂ့ၤကစၢ်က့ၤက့ၤအီၤတၢ်ဂံၢ်တၢ်ဘါ, ဒီးကမၤနၢၤတၢ်ကီတၢ်ခဲတၢ်တံာ်မုၢ်တံာ်တာ်ခဲလၢာ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်နဃ့မယၤအဆၢဒိၣ် 20 ဆၢဖိ 1 ပလၢ 20 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စီၤနဃ့မယၤ လဲၤဆူဝ့ၢ်ယရူၤၡလ့ၣ်အံၤန့ၣ်လီၤ. ဟ့ၣ်ဒၣ်အတၢ်ဂ့ၢ်မိၢ်ပှၢ်ထဲတဘီလီၤ. ဒီး Bible Knowledge Commentary ညါပှဲၤတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် Nehemiah's prayer answer, စီၤနဃ့မယၤအတၢ်ထုကဖၣ်ဘၣ်တၢ်စံးဆၢအီၤလီၤ. တၢတမံၤအံၤန့ၣ် Nehemiah's opportunity and response, စီၤနဃ့မယၤ အတၢ်န့ၢ်ခွဲးန့ၢ်ယာ် ဒီးအဝဲဒၣ်အတၢ်မၤဆၢက့ၤတၢ်ခွဲးတၢ်ယာ် အဆၢဖိ 1 ပလၢ 4 ကးဒိၣ်လီၤ. ခံခါတခါ Nehemiah's request to the king, စီၤနဃ့မယၤအတၢ်ဃ့ကညးစီၤပၤ အဆၢဖိ 4 ခးကဝီၤပတုၤလၢအဆၢဖိ 8 ကးဒိၣ်လီၤ. ဒီးသၢမံၤတမံၤ Nehemiah's tributes to God, စီၤနဃ့မယၤအတၢ်အခီပညီမၤလၤမၤကပီၤကစၢ်ယွၤ အဆၢဖိ 8 ခးကဝီၤ, ဒီးလွံၢ်ခါတခါန့ၣ် မ့ၢ်ဝဲဒၣ် Nehemiah's preparation for the work, စီၤနဃ့မယၤကတဲာ်ကတီၤတၢ်လၢတၢ်မၤအဂီၢ်လီၤ. အဆၢဖိ 29 ပတုၤလၢ 20 လီၤ. လၢတၢ်ကတဲာ်ကတီၤတၢ်လၢတၢ်မၤအပူၤန့ၣ် နီၤလီၤဝဲဒၣ်ကးဒိၣ်အီၤန့ၣ် arrival in Jerusalem, အတၢ်ဟဲက့ၤတုၤဝဲဒၣ်ဆူဝ့ၢ်ယရူၤၡလ့ၣ်, အဆၢဖိ 9 ပတုၤလၢ 10, ဒီးခးကဝီၤန့ၣ် his survey of the wall, အဝဲကွၢ်ထံကွၢ်ဆး အခီပညီဝ့ၢ်ခိၣ်ဒူသ့ၣ်တဖၣ် အဝဲအံၤန့ၣ် အတၢ်အိၣ်အသးအံၤန့ၣ်လီၤ. အဆၢဖိ 11 ပတုၤ 16, ဒီးဂၤဆံအီၤန့ၣ်န့ၣ် his challenge to the people, အတၢ်တာ်တၢ်ဒီး ပှၤဂီၢ်မုၢ်သ့ၣ်တဖၣ်အံၤန့ၣ်လီၤ. အဆၢဖိ 17 ပတုၤလၢ 20 န့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် သပှၢ်သံကွၢ်မၤဂ့ၤထီၣ် အခီပညီန့ၣ်န့ၣ် အမဲာ်လီၤသပှၢ်, စီၤနဃ့မယၤအမဲာ်လီၤသပှၢ်ဒီး စီၤပၤသံကွၢ်အီၤ, ဒီးအဝဲဒၣ်တဲဒၣ်လၢ အဲၣ်ဒိးမၤဂ့ၤထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်န့ၣ်လီၤ. ဃ့စီၤဟ့ၣ်ပျဲ မၤဂ့ၤဂီၢ်, အဝဲဒၣ်ဃ့ဝဲဒၣ်စီၤပၤ လၢစီၤပၤကဟ့ၣ်အီၤတၢ်ပျဲ လၢကမၤဂ့ၤထီၣ်က့ၤဝ့ၢ်ယရူၤၡလ့ၣ် အခိၣ်ဒူလၢအလီၤပှီၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. သပှၢ်သံကွၢ်မၤဂ့ၤထီၣ်, အမဲာ်လီၤသပှၢ်ဒီး အခီပညီစီၤပၤသံကွၢ်အီၤဒီး အဝဲတဲဒၣ်လၢ ဝ့ၢ်ယရူၤၡလ့ၣ်အခိၣ်ဒူန့ၣ်လီၤပှီၢ်, ဒီးအဲၣ်ဒိးဝဲဒၣ်လၢကမၤဂ့ၤထီၣ်, ဒီးအဝဲဒၣ်ဃ့တၢ်ပျဲန့ၣ်လီၤ. ဃ့စီၤဟ့ၣ်ပျဲမၤဂ့ၤဂီၢ်, ဃ့စီၤပၤ လၢကဟ့ၣ်တၢ်ပျဲလၢကက့ၤမၤဂ့ၤထီၣ်က့ၤ ဝ့ၢ်ယရူၤၡလ့ၣ်အဂီၢ်အံၤန့ၣ်လီၤ. ဒီးတၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 20 လီၤ. အဆၢဖိ 20 န့ၣ်စံး, ဒီးယစံးဆၢတၢ်လၢအီၤဒီးစံးဘၣ်အီၤ, မူခိၣ်ကစၢ်ကဒုးဘီၣ်ထီၣ်ညီထီၣ်ပှၤ, ဒီးပဝဲဒၣ်အခ့အပှၤ ပကဂဲၤဆၢထၢၣ်ဒီးမၤတၢ်လီၤ. မ့မ့ၢ်သုဝဲဒၣ်န့ၣ် သုဂီၢ်မ့ၢ်ဂ့ၤ, သုတီသုလိၤ အဂ့ၢ်မ့ၢ်ဂ့ၤ, တၢ်ဒုးသ့ၣ်နီၣ်ထီၣ်က့ၤသုမ့ၢ်ဂ့ၤ, တအိၣ်ဘၣ်လၢဝ့ၢ်ယရူၤၡလ့ၣ်အပူၤဘၣ်. အခီပညီန့ၣ် ကစၢ်ယွၤကဟ့ၣ်ဂံၢ်ဟ့ၣ်ဘါ, ဒီးအဝဲသ့ၣ်တဖၣ်န့ၣ် ကမၤဂ့ၤထီၣ်က့ၤဝ့ၢ်ယရူၤၡလ့ၣ်လီၤ. မ့မ့ၢ်ပှၤလၢအမၤတံာ်တာ်မၤကီမၤခဲတၢ်ဒ်ဒီး ဝ့ၢ်ယရူၤၡလ့ၣ်အတၢ်န့ၢ်သါအံၤန့ၣ် တအိၣ်လၢအဝဲသ့ၣ်တဖၣ်အဂီၢ်အံၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ပာ်ဆူၣ်စုလၢတၢ်ဂ့ၤဂီၢ်, ဂဲၤဆၢထၢၣ်မၤသကိးဘီၣ် ဒီးပိာ်ထွဲထီၣ်ခံအံၤန့ၣ် ဝ့ၢ်ခိၣ်ဒူကဲဒုၣ်ဒွဲၣ်လီၤ, ဂဲၤဆၢထၢၣ်ဒီးဘီဂ့ၤထီၣ်အံၤန့ၣ်လီၤ. တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ် လၢတၢ်ဂ့ၤအဂီၢ်န့ၣ် နလီၤဘှံးလီၤဘှါတသ့ဘၣ်. လၢတၢ်ဂ့ၤအဂီၢ်န့ၣ် နကဘၣ်ပာ်ထီၣ် ပာ်ဆူၣ်ထီၣ်နစု, နကဘၣ်ပာ်ဆူၣ်ထီၣ်နသး, နကဘၣ်ပာ်ဆူၣ်ထီၣ်နဂံၢ်နဘါလၢနကမၤသကိးတၢ်, ဒီးနကမၤဂ့ၤထီၣ်တၢ်အဂီၢ်အံၤန့ၣ်လီၤ. နမ့ၢ်တမၤဒ်န့ၣ်ဒီး နကကဲထီၣ်တၢ်ဒုၣ်ဒွဲၣ်အလီၢ် လီၤစိၤလီၤထီအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မဲာ်သပှၢ်စီၤပၤသံကွၢ်, ဝ့ၢ်လီၤပှီၢ်ထူ မူကစၢ်, အဝဲအမဲာ်လီၤသပှၢ်ဒီးစီၤပၤသံကွၢ်အီၤ, ဒီးစီၤနဃ့မယၤန့ၣ်တဲဒၣ်လၢ မ့ၢ်လၢ ဝ့ၢ်ယရူၤၡလ့ၣ်အခိၣ်ဒူလီၤပှီၢ်အဃိသတးန့ၣ်ဒီး အဝဲဒၣ်ဘါထုကဖၣ်တၢ်လၢမူခိၣ်အကစၢ်အဂီၢ်အံၤန့ၣ်လီၤ. အဆၢဖိ 1 ပတုၤလၢ 4 လီၤ. ဒီးလၢစီၤပၤအတၢ်ၡါၡတါအနံၣ်ပှဲၤထီၣ် 20 နံၣ်တနံၣ်, လါနံစၢ်အပူၤန့ၣ် တၢ်မၤအသးလၢစပံးထံအိၣ်ဝဲလၢအမဲာ်ညါ, ဒီးယဟံးထီၣ်စပံးထံ, ဒီးယဟ့ၣ်အီၤလၢစီၤပၤန့ၣ်လီၤ. ဒီးယမဲာ်တလီၤသပှၢ်တ့ၢ်လၢအမဲာ်ညါနီတဘျီဘၣ်. ဒီးစီၤပၤစံးဘၣ်ယၤ, နမဲာ်လီၤသပှၢ်မ့ၢ်အဘၣ်မနုၤလဲၣ်. ဒီးနတဆါဘၣ်, တၢ်အံၤတမ့ၢ်ဘၣ်တၢ်ဂၤဘၣ်, မ့ၢ်တၢ်သူၣ်အုးသးအုးလီၤ. ဒီးယပျံၤတၢ်ဒိၣ်ဒိၣ်ကလဲာ်လီၤ. ဒီးယစံးဘၣ်စီၤပၤ, မ်စီၤပၤမူဝဲလီၤထူလီၤယိာ်တက့ၢ်. ဝ့ၢ်တဖျၢၣ် ယပၢ်အသီအခိၣ်အလီၢ်အိၣ်သယုၢ်, ဒီးအတြဲၤတဖၣ်ဘၣ်တၢ်ဆူးထီၣ်ကွံာ်အီၤလၢမ့ၣ်အူန့ၣ်, ယမဲာ်တလီၤသပှၢ်ဘၣ်မ့ၢ်ဘၣ်မနုၤလဲၣ်. ဒီးစီၤပၤစံးဘၣ်ယၤ, နဃ့ကညးတၢ်လၢမနုၤတမံၤလဲၣ်. တုၤနုၤတစု ယဘါထုကဖၣ်မူခိၣ်အကစၢ်လီၤ. အဃိသတးန့ၣ်ဒီး စီၤပၤစ့ၢ်ကီးန့ၣ်ဒီး တမ့ၢ်ထဲလၢအထံၣ်ပှၤအမဲာ်လီၤသပှၢ် ဒီးသူၣ်အုးသးအုးစၢၤဘၣ်. မ့မ့ၢ်တခီန့ၣ် အဲၣ်ဒိးမၤစၢၤဝဲ, နဃ့ကညးတၢ်လၢယကအိၣ်မနုၤလဲၣ်. ဒီးအဝဲတဲဒၣ် ယထုကဖၣ်တၢ်လီၤ. ဒီးအဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဃ့စီၤပၤလံာ်ပျဲဆီၣ်ထွဲ သ့ၣ်သုးဖိဒ်စၢ်စုဂ့ၤဝဲအံၤန့ၣ်လီၤ. သ့ၣ်သုးဖိဒ်စၢ်စုဂ့ၤဝဲအံၤန့ၣ်လီၤ. အခီပညီန့ၣ်န့ၣ် ဃ့ဝဲဒၣ် recommendation န့ၣ်လီၤ. လံာ်တၢ်ပျဲလၢစီၤပၤကဆီၣ်ထွဲအီၤ, ဒီးစီၤပၤကဟ့ၣ်လီၤကသ့ၣ်သုးဖိ, သ့ၣ်ဝၣ်ဝံၤဆဲန့ၣ်လီၤ, သုးဖိဒီး ဒ်ကစၢ်စီၤပၤအစုဂ့ၤဝဲအသိးန့ၣ် ကမၤဂ့ၤအီၤအဂီၢ်အံၤန့ၣ်လီၤ. အဝဲအဆၢဖိ 5 ပတုၤလၢအဆၢဖိ 9 လီၤ. ဒီးယစံးဘၣ်စီၤပၤ, မ့ၢ်ဘၣ်စီၤပၤအသး, ဒီးနခ့နပှၤမ့ၢ်ဘၣ်ဘျုး, မ့ၢ်ဘၣ်တၢ်ဘျုးတၢ်ဖှိၣ်လၢနမဲာ်ညါ, ဒီးမ်နမၢလီၤယၤဆူယူဒၤ, ဆူယပၢ်အသီအခိၣ်အဝ့ၢ်ပူၤ, ဒ်သိးယကတ့က့ၤအီၤတက့ၢ်. ဒီးစီၤပၤစံးဘၣ်ယၤ, ဒီးနီၢ်ပၤမုၣ်ဆ့ၣ်နီၤလၢအဃၢၤန့ၣ်, နလဲၤတၢ်နကအိၣ်ဆံးလဲၣ်, ဒီးနကဟဲက့ၤအကတီၢ်ဖဲလဲၣ်. ဒီးဘၣ်စီၤပၤအသးလၢအကမၢလီၤယၤ, ဒီးယသ့ၣ်ဆၢဖးကတီၢ်လၢအဂီၢ်လီၤ. အခီပညီန့ၣ်န့ၣ် အဝဲဒၣ်ပှၤနာ်န့ၢ်အီၤ, ဒီးအဝဲဒၣ်ကစ့ၢ်ဝဲအဆၢကတီၢ်ထဲလဲၣ်ထဲလဲၣ်, အိၣ်ဝဲဒၣ်လၢနီၢ်ပၤမုၣ်အမဲာ်ညါဒီး အဝဲတဲဝဲဒၣ်တၢ်ဆၢကတီၢ်လၢကယံာ်လၢအဂီၢ်အံၤန့ၣ်လီၤ. အဝဲစ့ၢ်ဘှီက့ၤဝ့ၢ်ဒီး ယံာ်ဒၣ် 52 သီလီၤမ့ၢ်နီၤ. ဒီးယစံးဘၣ်စီၤပၤ, မ့ၢ်ဘၣ်စီၤပၤအသး, မ်အဟ့ၣ်ယၤလၢလံာ်လၢပဒိၣ်ဖးဒိၣ်လၢထံမိၢ်ပှၢ်ဝၣ်ဖးခီတဖၣ်အဂီၢ်, ဒ်သိးအကဒုးလဲၤခီဂာ်ယၤတုၤယတုၤလၢယူဒၤအပူၤ, ဒီးလံာ်တဘ့ၣ်လၢပှၤပၢၤစီၤပၤအသ့ၣ်ပှၢ် စီၤအၤစးအဂီၢ်, အဝဲဒၣ်သ့ၣ်ညါဝဲပှၤပၢၤစီၤပၤအသ့ၣ်န့ၣ်မတၤလဲၣ်, စီၤအၤစးအဂီၢ်, ဒ်သိးအကဟ့ၣ်ယၤလၢသ့ၣ်လၢအတိာ်ကျဲးစၢးထူၣ်တဖၣ်အဂီၢ်, အခီပညီန့ၣ် သ့ၣ်ဖးဒိၣ်န့ၣ်နီၤ, သ့ၣ်လၢအဂ့ၤလၢအပှၢ်ယဲန့ၣ်နီၤ, လၢအအိၣ်လၢဟံၣ်အဃၢၤန့ၣ် ဒီးလၢဝ့ၢ်ခိၣ်ဒုအဂီၢ် ဒီးလၢဟံၣ်လၢယကလဲနုာ်လၢအပူၤအဂီၢ်န့ၣ်တက့ၢ်. ဒီးစီၤပၤဟ့ၣ်လီၤယၤလၢတၢ် ဒ်ယကစၢ်အစုဂ့ၤအိၣ်ဝဲလၢယလိၤအသိးန့ၣ်လီၤ. ဒီးယဟဲဆူပဒိၣ်ဖးဒိၣ်လၢထံမိၢ်ပှၢ်ကွၢ်ဘၣ်ခီတဖၣ်အအိၣ်, ဒီးယဟ့ၣ်အီၤလၢစီၤပၤအလံာ်လီၤ. ဒီးစီၤပၤမၢတ့ၢ်ပှၤသုးဖိအခိၣ်, ဒီးပှၤကသံၣ်သုးဖိသ့ၣ်တဖၣ်လဲၤဒီးယၤလီၤ. အဃိသတးန့ၣ်န့ၣ်ဒီး တၢ်လၢအလိၣ်သ့ၣ်တဖၣ်န့ၣ် အဝဲသ့ၣ်ညါဆိဝဲ ကတဲာ်ကတီၤဆိဝဲ, ဒီးအဝဲအံၤန့ၣ်မ့ၢ်ဝဲဒၣ် မူခိၣ်ဟီၣ်ခိၣ်ဘီမုၢ်အကစၢ်န့ၣ်နီၤ. အဃိသတးန့ၣ် ကတဲာ်ကတီၤတၢ်ဒီးအိၣ်ဒီးအလံာ်ပျဲ, အိၣ်ဒီးအသုးမုၢ်သံၣ်ဘိသ့ၣ်တဖၣ် လၢကလဲၤမၤစၢၤဆီၣ်ထွဲအီၤ လၢတၢ်ဖံးတၢ်မၤအပူၤအံၤန့ၣ်လီၤ. အဝဲမ့ၢ်တၢ်မၤလိ 10 မံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဘၤလး, စနၤဘလး, ဘံယၤ, တိၤဘံယၤန့ၣ်နီၤ, ထံၣ်တၢ်အၢ ရ့လး တၢ်ဂ့ၤဂီၢ်ယွၤမၢ. အဝဲအံၤန့ၣ်န့ၣ်ဒီး စီၤစနၤဘလးတခီဒီး စီၤတိၤဘံယၤအံၤန့ၣ် ထံၣ်ဝဲဒၣ်လၢ တၢ်ဝဲအံၤန့ၣ်န့ၣ် တဂ့ၤဘၣ် မ့ၢ်ဒၣ်တၢ်အၢ ဒီးအကမၤအိၣ်ထီၣ်က့ၤတၢ်ပူထီၣ်လီထီၣ်, ဒီးအခီပညီန့ၣ်န့ၣ် လၢစီၤလိၣ်စီၤပၤဒီးကဘၣ်တၢ်ဆိၣ်မၢကဲကုၢ်ကဒီး ဆူမဲာ်ညါဒီးကဘၣ်ကွၢ်ဆၢၣ်မဲာ်တၢ်အၢတၢ်သီသ့ၣ်တဖၣ်အဃိသတးန့ၣ်ဒီး စနၤဘလး, တိၤဘံယၤ ထံၣ်တၢ်အၢ ထံၣ်ဝဲဒၣ်လၢအမ့ၢ်တၢ်အၢလီၤ. ရ့လးတၢ်ဂ့ၤဂီၢ်ယွၤမၢလီၤ. လၢစီၤနဃ့မယၤအဂီၢ်န့ၣ် ထံၣ်ဝဲဒၣ်တၢ်ဂ့ၤ လၢကစၢ်ယွၤမၢလီၤအီၤလၢတၢ်ဂ့ၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ်လၢ Leadership Bible န့ၣ်နီၤ, Leadership Bible အညါပူၤဒုဒီး အဝဲဟ့ၣ်တ့ၢ်ဃာ်ဝဲဒၣ် Nehemiah, man in charge နီၤ, အဝဲန့ၣ်န့ၣ် ပှၤလၢအအိၣ်ဒီးအသကဲးပှၤလၢအဂ့ၤသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ် အဆၢဖိ 10 ပတုၤလၢ 20 လီၤ. ဒီးတုၤပှၤဃိရၣ်ဖိန့ၣ်နီၤ, အဝဲအံၤန့ၣ် ပကမၤလိသကိးလၢအခီပညီန့ၣ် John C. Maxwell ကွဲးဒၣ် Leadership Bible အညါပူၤန့ၣ် Nehemiah effective leadership characteristics န့ၣ်နီၤ, တၢတမံၤအံၤန့ၣ် တဲဒၣ်လၢ he established a reasonable and attainable goal. အဝဲဒၣ်အိၣ်ဒီး အခီပညီ တၢ်တိာ်လၢအကြၢးဝဲဘၣ်ဝဲဒီးတၢ်တိာ်လၢကဒိးန့ၢ်ဝဲအဂီၢ်လီၤ. He had a sense of mission. အဝဲအိၣ်ဒီး အခီပညီန့ၣ် တၢ်သးလၢ အခီပညီန့ၣ် အကဘၣ်မၤဂ့ၤတၢ် a sense of mission လၢကဘၣ်မၤတၢ်လီၤ. သၢခါတခါန့ၣ် willing to get involved. တၢ်အၢတၢ်လီၤမုၢ်လီၤပီၢ်န့ၣ် အဝဲသးအိၣ်လၢကနုာ်လီၤမၤတၢ်လီၤ. လွံၢ်ခါတခါန့ၣ် set priorities in order to accomplish his goal. အဝဲဒၣ်ပာ်လီၤတၢ်လၢအရ့ဒိၣ်လၢကမၤဝဲလၢညါ ဒ်သိးဒီးကဒိးန့ၢ်ဘၣ်ဝဲဒၣ်အဖီတၢၢ်လီၤ. ဒီးယဲၢ်ခါတခါန့ၣ် patiently waited for God's timing. အဝဲအိၣ်ခိးဝဲယွၤအဆၢကတီၢ် အိၣ်ဒီးတၢ်ဝံသးစူၤလီၤ. ဃုခါတခါ show respect to his superior. အဝဲဒၣ်ပာ်ဖျါထီၣ်တၢ်ယူးယီၣ်ပာ်ကဲ လၢပှၤလၢအအိၣ်လၢအဖီခိၣ်လီၤ. နွံခါတခါန့ၣ် prayer at crucial time. အဝဲဘါထုကဖၣ်တၢ်ဖဲတၢ်ကီတၢ်ခဲအဆၢကတီၢ်အံၤန့ၣ်လီၤ. ဒီးဃိးခါတခါန့ၣ် made his request with tact and graciousness. အဝဲဒၣ် ဃ့ကညးတၢ် ဃ့တၢ်လၢစီၤပၤအိၣ်ဒီး သးလၢအသ့သ့ၣ်ညါတၢ် ဒီးအိၣ်ဒီးတၢ်ဃ့န့ၢ်တၢ်ဘျုးတၢ်ဖှိၣ်အံၤန့ၣ်လီၤ. ခွံခါတခါန့ၣ် well prepared and thought of his needs in advance. အဝဲဒၣ်ကတဲာ်ကတီၤတၢ် ဒီးဆိကမိၣ်ဆိပာ်တၢ်လၢအလိၣ်ဝဲတဖၣ်န့ၣ်လီၤ. 10 အံၤန့ၣ်န့ၣ် went through proper channels. အဝဲဒၣ်လဲၤတၢ်လၢကျဲလၢအဂ့ၤ ကျဲလၢအကြၢးလီၤ. 11 န့ၣ် took time, 3 days for rest, prayer and plan. အဝဲဒၣ်ဟံးန့ၢ်တၢ်ဆၢကတီၢ်သၢသီ လၢအခီပညီန့ၣ် ကအိၣ်ဃိကလာ် ဒီးကထုကဖၣ်တၢ် ဒီးကကျဲၤတၢ်လီၤ. 12 န့ၣ် investigate situation firsthand. အဝဲဒၣ် သမံသမိးကွၢ်တၢ်လၢအနီၢ်ကစၢ်ဒၣ်ဝဲလီၤ. 13 န့ၣ် inform other after he knew the problem. အဝဲသ့ၣ်ညါတၢ်ကီတၢ်ခဲသ့ၣ်တဖၣ်ဒီး အဝဲတဲဘၣ်ပှၤဂၤသ့ၣ်တဖၣ်လီၤ. 14 အံၤန့ၣ် identify himself as one of his people, အဝဲပာ်ဖျါထီၣ်သးဒ်အမ့ၢ်ပှၤတဂၤ လၢအပှၤဂီၢ်မုၢ်တဖၣ်အကျါလီၤ. 15 န့ၣ် setting before them attainable and reasonable goal, အဝဲဒၣ်ပာ်လီၤဝဲဖီတၢၢ် လၢပှၤဂီၢ်မုၢ်အဂီၢ်လၢအကြၢးဝဲဒီးအမၤန့ၢ်ဝဲကသ့န့ၣ်လီၤ. 16 န့ၣ် assure them God was in the project, ကစၢ်ယွၤန့ၣ် မၤသကိးတၢ်ဒီးအဝဲသ့ၣ်န့ၣ် မၤလီၤတံၢ်ဝဲလီၤ. 17 န့ၣ် display self confidence, အဝဲဒၣ်ပာ်ဖျါထီၣ်လၢတၢ်နာ်န့ၢ်လိာ်သး in facing obstacles, လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. 18 န့ၣ် စံးဝဲဒၣ်လၢ display God's confidence, God's confidence in facing obstacles, အဝဲဒၣ်ပာ်ဖျါထီၣ်တၢ်နာ်န့ၢ်ကစၢ်ယွၤလၢအတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. ဒီး 19 န့ၣ် တဲဒၣ်လၢ did not argue with opponents, အဝဲဒၣ် တဂ့ၢ်လိာ်တၢ်ဒီးပှၤလၢအထီဒါအီၤဘၣ်. 20 န့ၣ် was not discouraged by opposition, အဝဲဒၣ်အသးတဟးဂီၤဝဲဒၣ်တၢ်ထီဒါအဃိဘၣ်. 21 န့ၣ် courageously use the authority of his position, လၢတၢ်သးဒူအပူၤန့ၣ်န့ၣ် အဝဲစူးကါဝဲအစိကမီၤ လၢအတၢ်မ့ၢ်တၢ်အပူၤ အလီၢ်အလၤအပူၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤနဃ့မယၤအသကဲးပဝး 21 ဘီ လၢ John C Maxwell အဝဲပာ်ဖျါထီၣ် Leadership Bible အညါပူၤ, ဒီးအဝဲဟံးန့ၢ်ဝဲဒၣ်လၢ Donald K Campbell အတၢ်ပာ်ဖျါအံၤန့ၣ်လီၤ. ဒီးပကဖးသကိးအဆၢဖိ 10 ပတုၤလၢ 20 န့ၣ်လီၤ. ဒီးတုၤပှၤဃိရၤဖိစီၤစနဘလး ဒီးပှၤဂၤမိၢ်ဖိ တၢ်အခ့အပှၤစီၤတဘံယၤနၢ်ဟူဝဲဒီး လၢပှၤတဂၤဟဲဃု ပှၤအံၣ်စရ့လးဖိအတၢ်ဂ့ၤန့ၣ် မ့ၢ်တၢ်အၢလၢအမဲာ်ညါဒိၣ်မးလီၤ. အခီပညီန့ၣ်န့ၣ် ပှၤဝဲဆၢန့ၣ် ပှၤဂၤမိၢ်ဖိန့ၣ်လီၤ. အဃိသတးန့ၣ်ဒီး ပှၤဝဲန့ၣ်ဟဲဃုတၢ်ဂ့ၤန့ၣ် မ့ၢ်ဒၣ်တၢ်အၢအကျဲလီၤ. ဒီးယဟဲဆူယရူၤၡလ့ၣ်, ဒီးယအိၣ်ဖဲန့ၣ် 3 နံၤလီၤ. ဒီးယဂဲၤဆၢထၢၣ်လၢမုၢ်နၤ, ဒီးပှၤစှၤဂၤအိၣ်ဝဲဒီးယွၤ, အိၣ်ဝဲဒီးယၤ, ဒီးယတစံးဘၣ်ပှၤကညီ လၢတၢ်လၢယွၤပာ်လၢယသးကံၢ်ပူၤ လၢယကမၤလၢယရူၤၡလ့ၣ်အပူၤန့ၣ်ဘၣ်. ဒီးမ့တမ့ၢ်ဘၣ်ဆၣ်ဖိကီၢ်ဖိလၢယဒိးအီၤတဒုန့ၣ် ဆၣ်ဖိကီၢ်ဖိအဂၤတအိၣ်ဘၣ်ဒီးယၤဘၣ်. အဝဲဒၣ်ဒိးဝဲဒၣ်ဆၣ်ဖိကီၢ်ဖိ, ဒီးလၢ 3 နံၤ 3 သီအတီၢ်ပူၤန့ၣ် အဝဲဒၣ်ဆိကမိၣ်ဆိကမးကူၣ်ထီၣ်ဖးလီၤတၢ်န့ၣ်လီၤ. အဆၢဖိ 13, ယၤဟးထီၣ်လၢမုၢ်နၤ လၢကစၢၢ်ကဆူးအပဲတြီ ဆူထံကီၢ်ပၢပယိၤအမဲာ်ညါ, ဒီးဆူတၢ်အ့ၣ်အပဲတြီ, ဒီးယကွၢ်ယရူၤၡလ့ၣ်အခိၣ်ဒူလၢအလီၤပှီၢ်ဝဲ, ဒီးအပဲတြီတဖၣ်လၢအဘၣ်တၢ်စုထီၣ်ကွံာ်အီၤလၢမ့ၣ်အူ, ဒီးယလဲၤဆူထံကီၢ်ပၢအပဲတြီ, ဒီးဆူစီၤပၤအနိၣ်တပူၤလီၤ. ဒီးဒ်သိးဆၣ်ဖိကီၢ်ဖိလၢအအိၣ်လၢယဖီလာ်တဒုကခီဂာ်တၢ်န့ၣ် အလီၢ်တအိၣ်ဘၣ်. အခီပညီန့ၣ် တၢ်လီၤမုၢ်လီၤပှီၢ်, ဒီးအခီပညီန့ၣ် တၢ်ကးတံာ်ဃာ်အသးန့ၣ်လီၤ. အဆၣ်ဖိကီၢ်ဖိတဒုဒၣ်လဲာ်န့ၣ် ကလဲၤခီဘၣ်အကျဲတအိၣ်. ဒီးယလဲၤထီၣ်လၢမုၢ်နၤလၢထံကျိဖိအဃၢၤ ဒီးကွၢ်ဝ့ၢ်ခိၣ်ဒူန့ၣ်, ဒီးယဃၣ်ကဒါကွံာ် ဒီးယလဲၤန့ၢ်ကစၢၢ်ကဆူးအပဲတြီပူၤ, ဒီးဟဲက့ၤကဒါက့ၤလီၤ. ဒီးယလဲၤဆူလဲၣ်ဆူလဲၣ်, ယမၤတၢ်ဒ်လဲၣ်ဒ်လဲၣ် ပဒိၣ်တဖၣ်တသ့ၣ်ညါဘၣ်. ဒီးပှၤယူဒၤဖိဂ့ၤ, ပှၤလုၢ်တၢ်အဒိၣ်ဂ့ၤ, ပှၤအိၣ်ဖျဲၣ်ပဒိၣ်ဂ့ၤ, ပဒိၣ်ဂ့ၤ, ပှၤအိၣ်လီၤတဲာ်လၢအမၤတၢ်မၤဂ့ၤ, ယတစံးဘၣ်တဲဘၣ်ဒံးဘၣ်လၢ ဒံးဘၣ်တၢ်လၢအီၤဘၣ်. တုၤနုၤဆူယစံးဘၣ်အီၤ, သုထံၣ်တၢ်ကိၢ်တၢ်ဂီၤလၢပအိၣ်လၢအပူၤလီၤ. အခီပညီ ပအိၣ်လၢတၢ်ကိၢ်တၢ်ဂီၤအပူၤ, တၢ်ကိၢ်တၢ်ဂီၤစ့ၢ်ကီးန့ၣ် အိၣ်လၢပပူၤဂီၢ်လီၤ. သုထံၣ်တၢ်ကိၢ်တၢ်ဂီၤလၢပအိၣ်လၢအပူၤလီၤ. ဒီးယရူၤၡလ့ၣ်အိၣ်သယုၢ်လံ, ဒီးအပဲတြီဘၣ်တၢ်စုထီၣ်ကွံာ်အီၤလၢမ့ၣ်အူလံ. ဟဲ, မၤထီၣ်သကိးယရူၤၡလ့ၣ်အခိၣ်ဒူ ဒ်သိးပသုတကဲလၢတၢ်ဒုၣ်ဒွဲၣ်အလီၢ်တဂ့ၤန့ၣ်တက့ၢ်. ဒီးယစံးဘၣ်တဲဘၣ်အီၤလၢ ယွၤစုအိၣ်ဝဲလၢ ယလိၤလၢတၢ်ဂ့ၤအဂီၢ် လၢတၢ်ကတိၤတၢ်လၢစီၤပၤစံးဘၣ်ယၤစ့ၢ်ကီးလီၤ. ဒီးအဝဲသ့ၣ်တဖၣ်န့ၣ်စံးဝဲဒၣ်, ဂဲၤဆၢထၢၣ်ဒီးမၤသကိးတၢ်တက့ၢ်. ဒီးပာ်ဆူၣ်ထီၣ်အစုလၢတၢ်ဂ့ၤအဂီၢ်လီၤ. တံၤနုၤတစု ပှၤဃိရၤဖိ စီၤစၤနဘျး, ဒီးပှၤအမိၣ်ဖိတၢ်အခ့အပှၤစီၤတိၤဘံယၤ, ဒီးပှၤဂ့ၢ်ရ့ၣ်ဖိစီၤက့ၡ့ၣ် နၢ်ဟူဝဲဒီးနံၤဘၣ်ဖးလဲၢ်ပှၤဒီးမၤတရီတပါပှၤဒီးစံးဝဲဒၣ်, တၢ်လၢသုကမၤန့ၣ် မ့ၢ်မနုၤတမံၤလဲၣ်. သုကပူထီၣ်စီၤပၤစ့ၢ်ကီးဧါ. အဝဲအံၤန့ၣ်န့ၣ် ထံၣ်ဝဲလၢတၢ်အၢလၢကပူထီၣ်က့ၤစီၤပၤဒီးကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဒီးယစံးဆၢတၢ်လၢအီၤ, ဒီးယစံးဘၣ်အီၤ, မူခိၣ်ကစၢ် ကဒုးဘီၣ်ထီၣ်ညီထီၣ်ပှၤ ပဝဲဒၣ်ဒီးအခ့အပှၤ ပကဆၢထၢၣ်ဒီးမၤတၢ်လီၤ. မ့မ့ၢ်သုဝဲဒၣ်န့ၣ် သုဂီၢ်မ့ၢ်ဂ့ၤ, သုတီသုလိၤအဂ့ၢ်မ့ၢ်ဂ့ၤ, တၢ်ဒုးသ့ၣ်နီၣ်ထီၣ်က့ၤသုမ့ၢ်ဂ့ၤ, တအိၣ်ဘၣ်လၢယရူၤၡလ့ၣ်အပူၤဘၣ်. အခီပညီန့ၣ် ယရူၤၡလ့ၣ်, နမ့ၢ်ထံၣ်တၢ်အၢလၢဝ့ၢ်ယရူၤၡလ့ၣ်ဘၣ်တၢ်သူၣ်ထီၣ်တၢ်သ့ၣ်နီၣ်ထီၣ်က့ၤနၤတအိၣ်, တၢ်ဂ့ၤအီၤတအိၣ်, တၢ်ဘျုးတၢ်ဖှိၣ်လၢနဂီၢ်စ့ၢ်ကီးတအိၣ်နီတမံၤဘၣ်. ဘၣ်ဆၣ်က့ နမ့ၢ်သ့ၣ်နီၣ်ထီၣ်က့ၤ ယရူၤၡလ့ၣ်အတၢ်ဂ့ၤ, ယွၤအဟံၣ်, ယွၤအလီၢ်ပစိာ်, ယွၤအတၢ်တီတၢ်လိၤ, ယွၤအတၢ်စံၣ်ညီၣ်, ယွၤအတၢ်သိၣ်တၢ်သီ, ယွၤအတလါစီဆှံ, ယွၤအသးအိၣ်ဝဲန့ၣ်ဒီး အဝဲ နမ့ၢ်သ့ၣ်နီၣ်ထီၣ်က့ၤတၢ်ဝဲဒီး နသးမံအိၣ်တၢ်ဝဲန့ၣ်ဒီး တၢ်ဂ့ၤကဘၣ်နၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအ့ၣ်လိာ်ကွၢ်လိာ်ပှၤ, နပၢနဆှၢပှၤ, နဆိၣ်ဂ့ၤပှၤတကတီၢ်ဘၣ်တကတီၢ်, တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ဘၣ်ဆၣ်က့န့ၣ်ဒီး ပမၤမ့ၢ်တသ့မ့ၢ်တဆီၣ် ပသးဆူၣ်ဒၣ်လၢတၢ်န့ၣ်အဂ့ၢ် ထီဘိတဘိယူၢ်ဃီလၢတၢ်ကဂ့ၤထီၣ်က့ၤလီၤ. ကွၢ်က့ၤပှၤဆှၢပှၤဆိၣ်ဂ့ၤပှၤ တုၤပတုာ်ဆူတၢ်ဂ့ၤ လၢနခီၣ်ထံးမဲာ်ညါတစုကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု